သူၣ်သးဖှံကိးဂၤ ထံၣ်လိာ်ကသးကဒီးအသီတဘျီလံနီၤ လၢ Nikoni channel နီၤ. ဒီးတနံၤညါအံၤ တၢ်လၢယအဲၣ်ဒိးဟဲတဲဖျါတခီ မ့ၢ်လၢပှၤတဂၤအဝဲ ဟဲကွဲးဝဲဒၣ် comment တဲဝဲဒၣ် နတဲန့ၢ် ပှၤလၢ Suzuki အဂ့ၢ်ကသ့ဧါ, Suzuki ခါဆံး ပှၤတဂၤန့ၣ် ဒီးယဃုဖးယဲအဂ့ၢ်ဒီး ယထံၣ်ဘၣ်ဒီး ယလီၤစ့ၣ်ဝံၤစါယဲနီၤ, ပှၤတဂၤန့ၣ် အကဲပှၤ Japan ဒီး ပှၤ Japan န့ၣ် တဘျီခါန့ၣ် အဝဲသ့ၣ်န့ၣ် ဟဲလီၤ ခးဝဲဒၣ် ပှၤအဲကလံး colony နီၤ, ကီၤလၤဝါ colony လၢကီၢ်ပယီၤပူၤန့ၣ်နီၤ. အီၣ်ဆါအဝဲလဲၤထံၣ်န့ၢ်အသကိးန့ၣ် Suzuki ဆဲးကံးတဂၤအံၤ, ဒီးနီၢ်နီၢ်ဒီး ပသ့ၣ်ညါပာ်စၢၤလံ တၢ်ဂ့ၢ်သ့ၣ်တဖၣ်န့ၣ် တနီၤ ဘၣ်ဆၣ်သနာ်က့လၢပတဲကဘၣ်အဂီၢ်န့ၣ်ဒုး ဒီးပဘၣ်ဖးအါထီၣ်တစဲး, ဒီးယဖးဒီးယတိၢ်နီၣ်တဘၣ်ခဲလၢာ်ဘၣ်, ဒီးယသ့ၣ်ညါပှၤတဂၤန့ၣ် ဘၣ်တၢ်ကိးအမံၤလၢ ပိာ်မိကၠိစ့ၢ်ကီးနီၤ, ပိာ်မိကၠိ အဲၣ်ဒိးတဲဝဲဒၣ်လၢညါခါန့ၣ် ဖဲ colony ဟဲပၢဒၣ်အစိၤန့ၣ် အဝဲဒၣ်ဒ်သိးကစီၤပၤအမျိုးသ့ၣ်တဖၣ်သ့ၣ်တဖၣ်န့ၣ် လၢခံဘျီန့ၣ် တၢ်ဒ်သိး တၢ်ကကဲထီၣ်သးတဖျါမဲာ်တီၢ်ပူၤဒ်သိးလီဝါဒံးဒီး တၢ်ကထုးကွံာ်ဝဲဒၣ် ဒ်သိးလၢ colony အကီၤလၤဝါသ့ၣ်တဖၣ်န့ၣ် ကဘၣ် လီၤကဘၣ်ဖျးအီၤအစတၢ်ညါန့ၣ်မး, အဃိန့ၣ် အဝဲန့ၣ်ယုၢ်လီၤအမံၤလၢပိာ်မိကၠိ, ဘၣ်မနုၤလဲၣ် အဝဲဟဲနုာ်လီၤလၢ ကီၢ်ပယီၤပူၤန့ၣ် လၢတၢ်ကူၣ်သ့ပူၤစ့ၢ်ကီးလီၤနီၤ. ဒီး Suzuki န့ၣ် အဝဲအိၣ်ဖျဲၣ်ဝဲဒၣ်လၢ 6 လါ February 1897, ဒီးအဝဲသံဝဲဒၣ်လၢ 1967 ဖဲ 2 သီ ဖဲ September န့ၣ်နီၤ. ဒီးအတၢ်အိၣ်မူန့ၣ်နီၤ ပမ့ၢ်က့ၤကွၢ်လၢအဂ့ၢ်န့ၣ် အီၤန့ၣ် အဝဲမ့ၢ်ပှၤလၢအဖျဲးတဂၤစ့ၢ်ကီးဒီး အဝဲ ဖျိထီၣ်ကၠိဒီးအဝဲထီၣ်ဝဲသုးတၢ်မၤလိ ဒီးအဝဲ ဖဲ 1918 န့ၣ် အဝဲဖျိထီၣ်ဝဲဒၣ်လၢ General Staff College နီၤ. ဒီးလၢခံလီၤန့ၣ် တၢ်ဟ့ၣ်လီၤအမူဒါလၢ အကဘၣ်လဲၤလီၤ ဒ်သိးတၢ်ကမၤ စစ်ဆင်ရေး လၢ Philippines န့ၣ် ဖဲ 1929 န့ၣ် အဝဲလဲၤလၢ Philippines အမူဒါနီၢ်နီၢ်တခီန့ၣ် မ့ၢ်ဝဲဒၣ် General Staff Headquarter နီၤ, ဝံၤလီၤန့ၣ် Shipping Section နီၤ, အတၢ်န့ၣ် အဝဲမၤတၢ်ဘၣ်ဃးလၢကဘီတၢ်ဆှၢထီၣ်ဆှၢလီၤတၢ်လၢကဘီအခိၣ်တဂၤနီၤ. ဒီး ပသ့ၣ်ညါဘၣ်စ့ၢ်ကီးဒီး အဝဲမၤဃုာ်တၢ်စ့ၢ်ကီးဒီး ထောက်လှမ်းရေး တၢ်မၤ, အဝဲ ပှၤပျၢ်လီၤလၢ ထောက်လှမ်းရေး ဒီးအဝဲ ဟဲလီၤအိၣ်လၢဘီကီးပူၤ ဒီး ဃုသ့ၣ်ညါဝဲဒၣ် ကီၢ်ကၠီၣ်တဲၣ်ဒီး ကီၢ်ပယီၤဒီးအဲကလံးသ့ၣ်တဖၣ်အတၢ်အိၣ်သးဒီး အဝဲ ဖဲ 1930 န့ၣ် အဝဲဟဲလီၤဖဲဘီကီးဒီး အဝဲသ့ၣ်ညါဝဲဒၣ်လၢ ကီၢ်ပယီၤပူၤစ့ၢ်ကီး ခီဖျိလၢ ကီၤလၤဝါပၢတၢ်ဒီး 1930 န့ၣ် ပကတဲလၢ စီးပွားရေး လီၤဒီး တၢ်ဃံတၢ်ကၤဆၢကတီၢ်န့ၣ်နီၤ လၢကီၢ်ပယီၤပူၤစ့ၢ်ကီး ပယီၤသးစၢ်ဖိသ့ၣ်တဖၣ်နီၤ ပကတဲဒ်သိး အီၣ်ဆါသ့ၣ်တဖၣ်ဒီးအသကိးသ့ၣ်တဖၣ်ကီၢ်ပယီၤန့ၣ် အဝဲသ့ၣ်န့ၣ် ဆန္ဒပြ ဒီးမၤဆူၣ်ထီၣ်တၢ်ဟူးတၢ်ဂဲၤဒ်သိး အကန့ၢ်တၢ်သဘျ့လၢ အဝဲကီၤလၤဝါအစုပူၤနီၤ ကီၤလၤဝါဟဲပၢအဝဲသ့ၣ်န့ၣ် အဝဲသ့ၣ်တကဲးဘၣ် အဝဲသ့ၣ်န့ၣ်ဘၣ်သးထူၣ်ဖျဲးထီၣ်နီၤ. ဒီးဖဲန့ၣ် Suzuki န့ၣ် အဝဲသ့ၣ်ညါဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ခဲလၢာ် ဒီးအဝဲလေ့လာဝဲကယီကယီနီၤ. ဒီးဖဲန့ၣ် လၢ 1940 န့ၣ်နီၤ အဝဲခီဖျိလၢ ပကတဲန့ၣ်မးလၢ တရူးဒီး Japan န့ၣ် အတၢ်အ့ၣ်လိာ်သး အတၢ်ဒုးလိာ်သးခီန့ၣ် ခီဖျိလၢ ပကတဲကျဲတဘိလၢ လါစိနီၤ လၢ Shan State တပၤန့ၣ်နီၤ အဝဲသ့ၣ်ဟံးဝဲဒၣ်တၢ်မၤစၢၤ တရူးသ့ၣ်တဖၣ်ဟံးတၢ်မၤစၢၤလၢန့ၣ် တပာ်န့ၢ်အဃိန့ၣ်လၢ ပကိးဝဲဒၣ် မဟာမိတ် နီၤ ဒီးအဝဲထံကီၢ်လၢအဂၤမၤစၢၤခူသူၣ်အဝဲသ့ၣ်အိၣ်အဃိန့ၣ်နီၤ အဝဲန့ၣ် အဒ်သိးကဟဲပံးဝဲကျဲတဘိအဂီၢ်န့ၣ် အဝဲဟဲနုာ်လၢဘီကီးပူၤ ဒီးအဝဲဃုန့ၢ်အသကိးလၢ စီးပွားရေး ကစၢ်တဂၤဒီး အဝဲလၢ 1940 န့ၣ် အဝဲနုာ်ဘျၢလိာ်သးလၢကီၢ်ပယီၤပူၤလၢဝ့ၢ်တကူၣ်ပူၤဒ်သိး အကဲဝဲဒၣ်ပှၤမၤမုၢ်ကျိၤဝဲၤကွာ်ဖိတဂၤ ဒီးဘၣ်ဆၣ်သနာ်က့ လၢတၢ်ခူသူၣ်ပူၤနီၤ စးထီၣ်လၢအဝဲဟဲအိၣ်လၢဘီကီးန့ၣ် အဝဲ ဂုာ်ကျဲးစၢးဆဲးကျိးဝဲဒၣ်ဒီး ပှၤသးစၢ်ဖိသ့ၣ်တဖၣ်န့ၣ် ဒ်သိးအကပူထီၣ်က့ၤ အါထီၣ်က့ၤဝဲဒၣ် ကီၤလၤဝါအပဒိၣ်လၢအမ့ၢ်ဝဲဒၣ် colony အပဒိၣ်သ့ၣ်တဖၣ်န့ၣ်ဒီး ဒ်သိး ပကတဲလၢ အဝဲကတဲဝဲဒၣ်လၢ သုမ့ၢ်ဘၣ်သးတၢ်သဘျ့န့ၣ် ကမၤစၢၤသုဒ်ဒ်န့ၣ်ဒီး ဒီးဖဲန့ၣ် ဖဲ 1940 န့ၣ်နီၤ အောင်ဆန်း န့ၣ် အဝဲဘၣ်သးဝဲဒၣ်လၢ ဘၣ်သးန့ၣ်တၢ်မၤစၢၤတခါဒီး အဝဲထံၣ်ဝဲဒၣ်လၢတရူးကီၢ်န့ၣ်နီၤ အဝဲကလဲၤလၢ communist အပၣ်တံၣ်အအိၣ်နီၤ, ဆိကမိၣ်ခါန့ၣ် ကဘၣ်မီၤစံတိၤနီၤ, အဝဲကလဲၤဃ့တၢ်မၤစၢၤန့ၣ်န့ၣ် ဒ်သိးကဟဲက့ၤဒုးဖျိးဝဲဒၣ် အဲကလံးသ့ၣ်တဖၣ်န့ၣ်နီၤ, ဒီးဖဲအဝဲလဲၤလၢကျဲနီၤ အခ့ခါဆၢကတီၢ်န့ၣ် ဖဲဘီကီးန့ၣ်နီၤ, အဝဲဒၣ် ဆူၣ်ဆူၣ်ကံန့ၣ် ပျၢ်လီၤဝဲဒၣ်အထောက်လှမ်းရေးလၢအဂၤသ့ၣ်တဖၣ်န့ၣ် ဆဲးကျိးဝဲဒီး အဘၣ်တၢ်ဖီၣ်က့ၤဝဲဒၣ် အောင်ဆန်း ဒီးတၢ်က့ၤကိးလၢ Tokyo လၢ Japan ကီၢ်န့ၣ်နီၤ, ဒီးအဝဲက့ၤလူၤဝဲဒီးအဝဲက့ၤတဲသကိးတၢ်ဒီး အဝဲတဲဝဲဒၣ်လၢ နသုမ့ၢ်ဘၣ်သးထူၣ်ဖျဲးထီၣ်တၢ်သဘျ့လၢ ကီၤလၤဝါအစုပူၤန့ၣ်နီၤ ယကမၤစၢၤသု, ဒီး အဝဲဃ့ဝဲဒၣ်တၢ်အၢၣ်လီၤကဒဲကဒဲသ့ၣ်တဖၣ်ဒီး လၢခံဒီးဖဲန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်မၤတၢ်အၢၣ်လီၤဝံၤ ဖဲယတဲလၢညါတဝီဝံၤဒံးဖဲ အောင်ဆန်းသ့ၣ်တဖၣ်န့ၣ် က့ၤကိးအါထီၣ်အသမူတကိးဒီး ဖဲန့ၣ်ပၢ်ဒီး နေဝင်းသ့ၣ်ဒီး ဗိုလ်လက်ရာသ့ၣ် ဒီးသကိးအဂၤ 30 နီၤ, အဝဲသ့ၣ်ဟဲထီၣ် ဟဲကီးလၢဘီကီးပူၤဒီး ဖဲလါ December နီၤ ဖဲ 1940 န့ၣ် အဝဲလဲၤထီၣ်ဝဲတၢ်သိၣ်လိလၢ Japan ကီၢ်, ဒီးလၢခံဒီးဖဲ 1941 ဒီးထီၣ်န့ၣ်နီၤ, အဝဲသ့ၣ်ဟဲက့ၤနုာ်လီၤဝဲဒၣ်လၢ ကီၢ်ပယီၤပူၤ ဒီးစးထီၣ် ဒုးထီဒါက့ၤဝဲဒၣ် ပှၤကီၤလၤဝါ colony သ့ၣ်တဖၣ် ဒီး ပမ့ၢ်က့ၤကွၢ်က့ၤနီၤ ခီဖျိလၢ ပှၤပယီၤဖိသ့ၣ်တဖၣ်န့ၣ် ဘၣ်သးထူၣ်ဖျဲးထီၣ်က့ၤလၢ တၢ် ပကတဲတၢ်ပၢအီၤ လီၢ်အဃိန့ၣ် အဝဲသ့ၣ်န့ၣ် ဃုဝဲကျဲနီၤ, ဒီးဖဲန့ၣ် အဝဲလဲၤထံၣ်လိာ်သးဒီး ဆူၣ်ဆူၣ်ကံ ဒီး Japan သ့ၣ်တဖၣ်မၤစၢၤအီၤဒ်သိးကဒုးဖျိးက့ၤ အဲကလံးအပဒိၣ်သ့ၣ်တဖၣ်, ဒီးဖဲန့ၣ် အဝဲသ့ၣ်စးထီၣ်အိးထီၣ်ဝဲဒၣ် BIA နီၤ, အဆိကတၢၢ်ဖဲန့ၣ်နီၤ, ခီပညီန့ၣ် Burma Independent Army နီၤ, ဖဲန့ၣ် အဝဲသ့ၣ်စးထီၣ်ဟဲက့ၤလီၤ ဒုးက့ၤဝဲကီၢ်ပယီၤလၢကထူၣ်ဖျဲးထီၣ်လၢ ကီၤလၤဝါအစုပူၤ, ဘၣ်ဆၣ်သနာ်က့ ခီဖျိလၢပှၤကညီဟီဒုန့ၣ် ဖဲန့ၣ် အဝဲသ့ၣ်ပၢဃုာ်တၢ်ဒီးကီၤလၤဝါဒီးအိၣ်ဃုာ်ဒီးကီၤလၤဝါဒီးပယီၤကွၢ်တန့ၢ်အဃိန့ၣ် ဖဲ Japan ဒီး ပယီၤသ့ၣ်တဖၣ်န့ၣ် ဟဲက့ၤလီၤအဆၢကတီၢ်န့ၣ်နီၤ, BIA သုးဒီး Japan သုးန့ၣ် မၤနးမၤဖှီၣ်ပှၤကညီဖိန့ၣ် ဖးနးညါန့ၣ် ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤန့ၣ် ပထံၣ်ဘၣ်က့ၤဝဲလၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲနးနးကျံၤကျံၤလၢ ပှၤ Japan ဆူၣ်ဆူၣ်ကံတဂၤအံၤဒီး အောင်ဆန်းဒီးအသကိးသ့ၣ်တဖၣ် မၤသကိးတၢ်ဒီးဟဲက့ၤလီၤဆူကီၢ်ပယီၤခါန့ၣ်နီၤ, အဝဲသ့ၣ်တမၤထဲကီၤလၤဝါဘၣ်, အဝဲမၤဃုာ်ဒီးပှၤကညီန့ၣ် ဘၣ်ပှၤကညီဖးနးညါ, ဒီးလၢခံဒီး ပကတဲဆူၣ်ဆူၣ်ကံတဂၤ တၢ်စူၢ်တၢ်နာ်အီၤအါထီၣ်ဒီးတၢ်ပာ်ကဲအီၤအါထီၣ်ဒီး အသကိးသ့ၣ်တဖၣ်န့ၣ် ထံၣ်ဝဲဒၣ်လၢပှၤတဂၤအံၤန့ၣ် အကဟ့ၣ်လီၤပၢဝဲဒၣ် ကီၢ်ပယီၤလၢတၢ်သဘျ့လီၤနီၤ, ဒီးပယီၤဖိတခီန့ၣ် လဲၤကိးအီၤဒ်န့ၣ် အဝဲသ့ၣ်ဒ်သိးကမၤစၢၤအီၤလၢကဒုးထူၣ်ဖျဲးထီၣ်လၢတၢ်သဘျ့ဒီး အဝဲသ့ၣ်ကစၢ်ကပၢလီၤသး, ဒီးမ့မ့ၢ်တခီကဟ့ၣ်ဒုးမၤဖဲမုၢ်ကျိၤဝဲၤကွာ်လၢ အဝဲသ့ၣ်ဘၣ်သးမၤသ့ၣ်တဖၣ်, ဒီးမ့မ့ၢ်လၢ Japan ဟီဒုန့ၣ် ဟဲဒုးဖျိးကီၤလၤဝါ ဒီးကပၢဃုာ်ဝဲဒၣ်ကီၢ်ပယီၤ, ဒီးကဒုးဖျိးက့ၤကီၤလၤဝါလၢ India ဒီးကပၢဃုာ်ဝဲဒၣ်ဒီး India သ့ၣ်တဖၣ်န့ၣ် ခီဖျိလၢတၢ်ပာ်သူၣ်ပာ်သးတဒ်သိးဘၣ်လၢ ဆူၣ်ဆူၣ်ကံအီၤန့ၣ် ထံၣ်ဝဲဒၣ်လၢ ပှၤပယီၤဖိသ့ၣ်တဖၣ်န့ၣ် အကြၢးန့ၢ်က့ၤတၢ်သဘျ့လၢ ကီၤလၤဝါအစုပူၤလီၤ. အဃိန့ၣ် အဝဲမၤစၢၤဝဲ, ဒီးလၢခံန့ၣ် ခီဖျိလၢ ပကတဲတၢ်သဘံၣ်သဘုၣ်အိၣ်ထီၣ်က့ၤလၢအီၤဒီးအသကိးကျါ, မ့မ့ၢ်တခီန့ၣ် အဝဲဟီန့ၣ် မ့ၢ်လၢအဘၣ်သးဒိၣ်စိဝဲလၢကီၢ်ပယီၤပူၤဒ်သိး ပှၤကပာ်ကဲအီၤဒီးပှၤကတီၣ်ထီၣ်လၢ သုးခိၣ်ဖးဒိၣ်လၢအမ့ၢ် ဗိုလ်မှူးချုပ် တဂၤအံၤအလီၢ်ဃီ တသ့ၣ်ညါလီၤတံၢ်ဘၣ်ဒီး လၢခံဒီးခီဖျိလၢ တၢ်ပာ်သူၣ်ပာ်သးတဒ်သိးဘၣ်ဒီး အဝဲဟီန့ၣ် ဘၣ်သးဟ့ၣ်ဝဲပယီၤသ့ၣ်တဖၣ်လၢတၢ်သဘျ့ ဒုးကၠီဟ့ၣ်လီၤတၢ်သဘျ့, မ့မ့ၢ်အသကိးသ့ၣ်တဖၣ်အီၤန့ၣ်နီၤ ခီဖျိန့ၣ် ဟဲဒုးန့ၢ်ကဘၣ်ပၢလီၤ, ဒီးပယီၤန့ၣ် ကဘၣ်အိၣ်လၢအဝဲသ့ၣ်တၢ်ပၢဖီလာ်, ဒီးပသ့ၣ်ညါစ့ၢ်ကီးလၢခံဒီးဖဲ 1943 န့ၣ်နီၤ, အဝဲဒၣ်ဘၣ်မီၤအပဒိၣ်န့ၣ် တၢ်အိးထီၣ်န့ၢ်အီၤဒ်သိးပကိးလၢ ရုပ်သေးအစိုးရ နီၤ, ခီပညီန့ၣ် အိၣ်ဒၣ်ဒ်သိး ဟူးတန့ၢ်ဂဲၤတန့ၢ်ဘၣ်ဒီး ဖဲန့ၣ် ကပၢ်ပၢအီၤဆၢကတီၢ်ဒီး မ့မ့ၢ် ဆူၣ်ဆူၣ်ကံ ဟီန့ၣ် တၢ်ထုးက့ၤအီၤ အလီၢ်ဒီးတၢ်က့ၤပာ်က့ၤအီၤလၢကပၢ်ကီၢ်ဒီး အဝဲဘၣ်က့ၤဟံးမူဒါလၢ ဘၣ်ဃးလၢကဘီအခိၣ်လၢတၢ်ဆၢထီၣ်ဆၢလီၤတကပၤဒ်သိးလၢညါလီၤနီၤ. ဒီးအဃိန့ၣ် ဖဲန့ၣ်အလီၢ်ခံမးဒီး ပှၤ ကပၢ်သ့ၣ်တဖၣ်န့ၣ် ပၢက့ၤကီၢ်ပယီၤဆူၣ်ဆူၣ်ကိၤကိၤဒီး ပှၤပယီၤဖိသ့ၣ်တဖၣ်န့ၣ် တူၢ်ဝဲတန့ၢ်လၢၤဘၣ်. ဒီးလၢခံမးဒီး အဝဲသ့ၣ်န့ၣ် အဘၣ်က့ၤပျၢ်လီၤကဒီးအသကိးလၢ India လၢ ကက့ၤကိးန့ၢ်က့ၤဝဲဒၣ် ကီၤလၤဝါသ့ၣ်တဖၣ်လၢကဟဲဒုးစၢၤက့ၤအတၢ်, ဒီးမ့မ့ၢ်လၢပှၤကညီဟီန့ၣ် လၢအက့ၤပိာ်ဝဲဒၣ် ကီၤလၤဝါခံသ့ၣ်တဖၣ်န့ၣ် ဒိးလံာ်ထံဒီးဟဲက့ၤ စံၣ်လီၤကဒါလၢ ပကတဲလၢဖၣ်ပူၣ်ဟီၣ်ကဝီၤသ့ၣ်တဖၣ်န့ၣ် အိၣ်အါထီၣ်အါထီၣ်ဒီး လၢခံဒီး ကီၢ်လီၤဝါသ့ၣ်တဖၣ်န့ၣ် ဟဲနုာ်ဒုးကဒါကီၢ်ပယီၤအသီတဝီ, ဒီးပယီၤသ့ၣ်တဖၣ်န့ၣ် ဒုးဃုာ်တၢ်, ဒီးပှၤကညီသ့ၣ်တဖၣ်ဒုးဖှိၣ်က့ၤ Japan ဒီး အမဲာ်ညါန့ၣ် လၢ Japan စ့ၢ်ကီးလၢ အဝဲအကီၢ်ပူၤစ့ၢ်ကီး အမဲရကၤလဲၤတၢၤလီၤဝဲဒၣ် nuclear အဃိန့ၣ်နီၤ, ပတဲတ့ၢ်မးလၢ Japan သ့ၣ်တဖၣ်န့ၣ် စူတၢ်ဒုးအဃိဒီးဘၣ်က့ၤဝဲခဲလၢာ်လီၤ. ဖဲန့ၣ်ကီၢ်ပယီၤန့ၣ် ပမ့ၢ်က့ၤကွၢ်က့ၤလၢ ကီၢ်လီၤဝါပၢက့ၤအီၤလၢအလီၢ်ခံ တအါနံၣ်အါလါဘၣ်ဒီး ခီဖျိတၢ်ဒုးခံဘျီတဘျီဝံၤ ဒီး 1948 န့ၣ် ကီၢ်ပယီၤန့ၢ်က့ၤတၢ်သဘျ့နီၤ. အဃိန့ၣ် ပကွၢ်က့ၤဝဲတၢ်ခဲလၢာ်န့ၣ်လၢ ပမ့ၢ်လိၣ်ဝဲဒၣ် ခီပညီန့ၣ် ပထံကီၢ်တၢ်သဘျ့န့ၣ် ပဘၣ်ဃုပသကိး Burma Independent Army နီၤ. ခီပညီန့ၣ် အဝဲသ့ၣ်န့ၣ် ကမၤထီၣ်ဝဲဒၣ်နီၢ်ကစၢ်အတၢ်ပၢလီၤစၢလီၤသးအဃိန့ၣ် လဲၤလၢ independent န့ၣ် အဃုသကိးလီၤ. ပဝဲပှၤကညီဖိသ့ၣ်တဖၣ်ခဲခါအံၤစ့ၢ်ကီးနီၤ, ပတဲအါလိာ်သးအါမး, တနီၤနီၤန့ၣ် ပယီၤအိၣ်န့ၣ် နလဲၤဃ့တန့ၢ်ဘၣ်, နလဲၤဃ့န့ၣ်တဟ့ၣ်နၤဘၣ်, နဘၣ်ဒုးန့ၣ်လီၤ. ဒီးတနီၤနီၤန့ၣ် နဒုးတၢ်န့ၣ်ဖးလံ ဒုးနာ်က့တနၢၤဘၣ်. ဒီးတနီၤန့ၣ် ဘၣ်မၤထီၣ်ပဒိၣ်, ဘၣ်မၢထံဂၤကီၢ်ဂၤ ဆီၣ်သနံးမၤစၢၤပှၤ ဟ့ၣ်ပှၤတၢ်မၤစၢၤ မ့ၢ်အိးထီၣ်ပဒိၣ်ဒီး ပှၤမ့ၢ်တူၢ်လိာ်ပှၤကီၢ်တဘ့ၣ်ခံဘ့ၣ်ဒီး ပပှ့ၤတၢ်စုကဝဲၤကန့ၢ်အဂီၢ်, ဒီးတနီၤနီၤဒီးအိးထီၣ်ပဒိၣ်လံ, ဒီးမၤထီၣ်ဝဲလံ, မၤထီၣ်ကီၢ်သူလ့ၤပဒိၣ်အမတၤလီၤ, မၤဝဲအမျိုးမျိုးလီၤနီၤ. ဒီးတတုၤလၢဖီတၢၣ်နီတဂၤဒံးဘၣ်. ဒီးအဃိန့ၣ် လၢပမ့ၢ်လိၣ်ဘၣ်တၢ်တမံၤမံၤန့ၣ် ပကစၢ်ဒၣ်ဝဲပကဘၣ်ဃုကျဲလၢအဂ့ၤကတၢၢ် ဒီးပကဘၣ်အိၣ်ဒီးတၢ်ဃူတၢ်ဖိးနီၤ. ပမ့ၢ်လဲၤလၢတပိၢ်တလိၣ်ပဒဲတဒု မၤလၢငြိမ်းချမ်းရေးတနီၤလၢမတၤဒုခ့ မတၤဒုခ့ခ့ခ့ဒု အကဲယအဲၣ်ဒိးတဲန့ၣ်ဒု ဖီတၢၣ်တတုၤနီတဂၤဘၣ်. အဃိန့ၣ် တဟါညါယဟဲတဲလၢ Suzuki တဂၤအံၤအဂ့ၢ်နီၤ, လၢအတၢ်လဲၤမၤစၢၤဝဲကီၢ်ပယီၤလၢကန့ၢ်တၢ်သဘျ့အဂီၢ် ဒီးပှၤပယီၤဖိသ့ၣ်တဖၣ်န့ၣ် န့ၢ်ဝဲတၢ်မၤစၢၤလၢ Japan အိၣ် ဒီးဟဲက့ၤအိးထီၣ်အသုး ဒီးအသုးဂံၢ်ဘါသ့ၣ်တဖၣ်န့ၣ် ဆူၣ်ထီၣ်ဆူၣ်ထီၣ်ဒီးလၢခံဒီး ပတဲန့ၣ် အန့ၢ်က့ၤတၢ်သဘျ့ ဒီးန့ၢ်က့ၤတၢ်သဘျ့ဒီးလၢခံဒီး ပၢဆူၣ်ပၢစိးတၢ်ဒီး ပကတဲတ့ၢ်မးလၢ တုၤလၢမုၢ်မဆါတနံၤညါ ကီၢ်ပယီၤန့ၣ် တၢ်မုာ်တအိၣ်ဘၣ်နီၤ. အဃိန့ၣ် ပထံၣ်ဘၣ်ပှဲၤဒ်န့ၣ်လီၤ. Okay, အိၣ်ဆူၣ်သးဘံၣ်ကိးဂၤ, bye bye.